လၢအဂ့ၤ တမူတကိးသ့ၣ်တဖၣ် ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ်ဒီး ယဟဲတုၤလၢတၢ်လီၢ်တတီၤအံၤနီၤ, ပကိးဝဲဒၣ်တၢ်လီၢ်မဲတရံး, ဒီးပဟဲစ့ၢ်ကီးဝဲဒၣ်လၢဒၢးတဖျၢၣ်အံၤနီၤ, အဝဲဒၣ် ယွၤဒူမူမိၢ်အဒၢးနီၤ, ဒ်သိးဒီးယဟဲတဲလံလၢညါတဘျီအသိး, ဟဲဟ့ၣ်လီၤကျိၣ်ဟဲဟ့ၣ်လီၤစ့နီၤ, ဟဲဟ့ၣ်လီၤတၢ်အီၣ်တၢ်အီလၢညါတဘျီန့ၣ်နီၤ, ဟဲဒ်သိးဒီး ပကတဲတ့ၢ်မးလၢဟဲဟ့ၣ်လီၤစ့ဒ်သိးဒီးကဟဲတ့ထီၣ်ဝဲဒၣ်ဒၢးတဖျၢၣ်အံၤအဂီၢ်န့ၣ်လီၤ. အဃိသတးဒီးတနံၤညါအံၤနီၤ, အဝဲဒၣ်ဒၢးတဖျၢၣ်အံၤန့ၣ်ဝံၤလံ, ဒီးပစံးဘျုးစံးဖှိၣ်ဘၣ်ပှၤလၢအမၤစၢၤတၢ်ဒိၣ်မးနီၤ, ဒ်သိးဒီးလံာ်မဲာ်ဖျၢၣ်ကွဲးဃာ်သးအသိးအံၤလီၤ. ဒၢးတဖျၢၣ်အံၤ ဘၣ်တၢ်ဆီၣ်ထွဲအီၤလၢဆံးဘုဒီးသ့ထူ ကီၢ် Sweden နီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်ပဒီပုၢ်ဝဲၢ်ခံဂၤန့ၣ်ဒိၣ်မးနီၤ, လၢအဝဲဒၣ် အတၢ်အဲၣ်ဘၣ်ပှၤနီၢ်ဖှီၣ်နီၢ်နးနီၤ, အဲၣ်ဘၣ်ဒူၣ်ဖိထၢဖိတဒူၣ်အံၤနီၤ, နကွၢ်အဖိသ့ၣ်တဖၣ်အံၤ လီၤအဲၣ်လီၤကွံဂ့ၤမးနီၤ, အလီၤမၢ်တဂၤဒံးအဖိန့ၣ်နီၤ, အလီၤမၢ်ပိာ်မုၣ်တဂၤဒံး, ခဲလၢာ်န့ၣ် ဖိအိၣ်ယဲၢ်ဂၤ, တနံၤညါန့ၣ်အိၣ်တကူဘၣ်, အဃိသတးဒီးန့ၣ် လၢအဝဲတဘျီနာ်က့အိၣ်တကူဘၣ်နီၤ, ဘၣ်ဆၣ်နာ်က့ဒီးန့ၣ် ပသ့ၣ်ညါလၢဖိန့ၣ်အိၣ်ယဲၢ်ဂၤနီၤ, အဃိသတးဒီး ဒၢးတဖျၢၣ်အံၤန့ၣ်ဒီး ကဲထီၣ်ပာ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဃံဃံလၤလၤဒိၣ်မးလီၤ. မ့ၢ်ဒၢးတဖျၢၣ်လၢယဆိကမိၣ်လၢပဟးတ့န့ၢ် ပှၤအဒၢးခဲလၢာ်ကျါဒီး ဒၢးတဖျၢၣ်အဒိၣ်ကတၢၢ်လီၤ တဲညီလိၤလိၤ. အဃိသတးဒီးန့ၣ်ဒီး ခဲလၢာ်ခဲဆ့န့ၣ်ဒီး ပဘၣ်စံးဘျုးစံးဖှိၣ်ဘၣ် ပှၤလၢ စံးဘျုးဆိန့ၣ်ဒီး ပှၤလၢအမၤစၢၤတၢ်နီၤ, ပှၤလၢအဆှၢဃီၤစ့မၤဘူၣ်သ့ၣ်တဖၣ်နီၤ, ဆံးဘုနီၤ ဒီးသ့ထူလၢအိၣ်ဝဲဒၣ်လၢ အဝ့ၢ်န့ၣ် ပကိးဝဲဒၣ်လၢ Degerfors နီၤ, လၢကီၢ် Sweden, ပစံးဘျုးဆိအဒိၣ်မးနီၤ, လၢဝဲဒၣ်တၢ်မၤစၢၤတဘျီညါဒၢးတဖျၢၣ်ကဲထီၣ်ဝဲဒၣ်န့ၣ်လီၤ. ဒီးပစံးဘျုးစ့ၢ်ကီးပှၤလၢအတ့စၢၤပှၤဒၢးနီၤ, ပဒီပုၢ်ဝဲၢ်ဆၣ်ကညီပၢ်နီၤ, အဝဲဒၣ်ပဘၣ်စံးဘျုးအဒိၣ်မး, အဝဲဒၣ်န့ၣ် တူၢ်လၢာ်အဂံၢ်ဘါမးတကးနီၢ်ဆိဒံးဘၣ်, အဝဲဒၣ်ဘၣ် ပကတဲတ့ၢ်မးလၢဘၣ်ဆၣ်လၢကစၢ်ဆၢဖိနီၢ်ဆိတနီၤဒံးနီၤ, ခီဖျိလၢတၢ်ဒၢးတဖျၢၣ်ကကဲထီၣ်ပာ်ထီၣ်အဂီၢ်နီၤ, ဒီးပစံးဘျုးဘၣ်စ့ၢ်ကီး ပဒ့ခွါသရၣ်တဂၤန့ၣ်နီၤ, အဝဲဒၣ်တီခိၣ်ရိၣ်မဲနီၤ, လၢတၢ်ဘှီဟံၣ်ဘှီဃီတဖျၢၣ်အံၤ, အဃိသတးဒီးန့ၣ်ဒီး ပကတဲတ့ၢ်မးလၢပစံးဘျုးဘၣ်သုကိးနီၢ်ဂၤဒဲးဒိၣ်မးလီၤ. ဒ်သိးဒ်ယတဲန့ၣ်လီၤ, လၢဒၢးခဲလၢာ်အကျါန့ၣ် ပဟးတ့န့ၢ်န့ၣ် ဒၢးတဖျၢၣ်ဒိၣ်ကတၢၢ်လီၤ. ခီဖျိသးလၢ အဝဲဒၣ်ပကတဲတ့ၢ်မးလၢပှၤကိးနီၢ်ဂၤဒဲးဟ့ၣ်လီၤအသးနီၤ, အဃိသတးဒီး ဟဲထီၣ်ဝဲဒၣ်ဃံဃံလၤလၤန့ၣ်လီၤ. ကဲဒူၣ်ဖိထၢဖိအခၢၣ်စးနီၤ, အဲၣ်ဒိးစံးဘျုးစံးဖှိၣ်က့ၤတၢ်တစဲးဖိက့ဧါ, ကတိၤစံးဘျုးပှၤတစဲးဖိ. တဘျုးဒိၣ်မးန့ၣ်လီၤ, ပှၤလၢအမၤစၢၤယၤသ့ၣ်တဖၣ်, ဒီးမုၢ်နံၤခါဆူညါကမၤန့ၢ်အီၣ်ကဲပူၤဒုၣ်ပူၤဒါကိးဒ်နီၢ်ဂၤဒဲး ကပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီးသရၣ်သမါလၢအဟ့ၣ်ဂံၢ်ဟ့ၣ်ဘါယၤ ဒီးမုၢ်အဖါတံၢ်လၢအမၤစၢၤယၤ လၢဂံၢ်လၢဘါဘၣ်ဆၣ် တပာ်ဖျါတၢ်လီၢ်ဘှံးလီၢ်တီၤဘၣ်, ပာ်ဖျါဝဲတၢ်နံၣ်ကမှံထီဘိန့ၣ်လီၤ. မ့ၢ်လၢအဝဲသ့ၣ်အဲၣ်ဘၣ်ယၤအဃိ ယစံးဘျုးဘၣ်ဒိၣ်မးန့ၣ်လီၤ. န့ၣ် အဝဲန့ၣ်မ့ၢ်ဝဲဒၣ်ဟံၣ်အခၢၣ်စးနီၤ, ကတိၤစံးဘျုးက့ၤ ပှၤလၢအမၤစၢၤတၢ်သ့ၣ်တဖၣ်ကိးနီၢ်ဂၤဒဲးန့ၣ်လီၤ. ကဲ နဲဒၣ်ပှၤကိးနမံၤဒ်လဲၣ်ဧါ, တဲပျးကွၢ်တံၢ်ဒံး. လၢ်လၢ်မူ, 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 နသးခုယၤန့ၣ်ညါအံၤ, န့ၢ်ဘၣ်ဟံၣ်သီသးခုယၤ, န့ၢ်ဘၣ်ဒၢးသီသးခုယၤကိးဂၤဒဲး ကးကွၢ်ထံၣ်, သးခုဧါ, သးခုနီၤ, လၢညါတဖျၢၣ်န့ၣ်မၤသး ယဟဲထီၣ်န့ၣ် ယတဟဲထီၣ်ဘၣ်ဘၣ်တဲညီလိၤလိၤ, အိၣ်လၢတၢ်ချၢတၢ်ဘၣ်ဒီး ယမ့ၢ်လဲၤဝဲထီၣ်ဒီးကနးလၢယဂီၢ်တစဲးဖိ, အဃိသတးဒီးခဲခါအံၤနီၤ ပန့ၢ်ဘၣ်ဒၢးသီလံ, အဃိသတးန့ၣ်ဒီး မ့ၢ်ဝဲဒၣ်ဒၢးနီၣ်ဂံၢ်အဖျၢၣ် 10 နီၤ လၢပဟးတ့န့ၢ်ပှၤကညီန့ၣ်လီၤ. အဃိသတးဒီးပစံးဘျုးစံးဖှိၣ်က့ၤပှၤလၢ အမၤစၢၤပှၤသ့ၣ်တဖၣ်ဒိၣ်မးနီၤ, ခါဆူညါန့ၣ် အနီၢ်ကီၢ်န့ၣ် တၢ်လိၣ်တၢ်ဆှါအိၣ်ဒံး, ပှၤဟဲခွဲးတရံးခွဲးတရူးယၤန့ၣ် ဒၢးအိၣ်ဒံးတဘျုးဖျၢၣ်ညါဒံး, အဃိသတးဒီး ယဆိကမိၣ်လၢယကပာ်ဖျါထီၣ်ကဒီးခါဆူညါတဘျီကဒီးနီၤ, အဃိသတးဒီးတနံၤညါအံၤဒီး ပစံးဘျုးစံးဖှိၣ်က့ၤ ကိးဒ်နီၢ်ဂၤဒဲးနီၤ, ပှၤလၢအဆှၢလီၤစ့မ့ၢ်ဂ့ၤ, ပှၤလၢဟဲတ့ထီၣ်ဒၢးမ့ၢ်ဂ့ၤ, ပှၤလၢအတူၢ်လၢာ်အဂံၢ်အဘါ တူၢ်လၢာ်သ့ၣ် တူၢ်လၢာ်ဝၣ် တူၢ်လၢာ်ကပၢၤကဝါသ့ၣ်တဖၣ် ကိးဒ်နီၢ်ဂၤဒဲးဒိၣ်မးနီၤ, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသုကိးနီၢ်ဂၤဒဲးတက့ၢ်. မၤကတၢၢ်က့ၤတၢ်ဂီၤမူထဲအံၤလီၤ, တၢ်ဘျုးလီၤ.